Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. တသီဒီးတတီၤ, တၢ်ဘၣ်မၤလၤကပီၤအီၤန့ၣ် အိၣ်ဒၣ်လၢပသုအိၣ်လီၤ. မ့ၢ်ဧါ, ပှၤကိးဂၤဒဲးန့ၣ် ဆိကမိၣ်လၢတၢ်ညီကဘီ ဆိကမိၣ်လၢတၢ်ပီၣ်ပီၣ်သးသး အိၣ်, မ့ၢ်ဧါ, ဒ်သိးဒီးခါအံၤ ဘၣ်ဃးဝဲဒၣ်လၢ အဝဲဒၣ်သုးက့ဒုးယၤဖိ မၤန့ၢ်ပှၤခါအံၤန့ၣ် ပဘၣ်စံးဘျုးစံးဖှိၣ်အီၤဖးဒိၣ်ဒံး, မ့ၢ်ဧါ. အကဟဲမၤန့ၢ်သုကိးနံၣ်ဒဲး ကိးနံၣ်ဒဲးဖဲန့ၣ် မ့ၢ်ဖဲတဝီအံၤ ကမၤန့ၢ်သုဧါ, မၤန့ၢ်သုဘၣ်. သုဝဲဒၣ်သုတပာ်ဒိၣ်ပာ်ထီဘၣ် ပိာ်မုၣ်မ့ၢ်တၢ်ကရူၢ်လၢ ကရူၢ်ဖိနာ်က့ပိာ်ယီၤလံ, မ့ၢ်ဧါ. ကရူၢ်ဖိဒီးအပှၤနာ်က့ပိာ်ယီၤအံၤ အပျဲၢ်ဖိနာ်က့ပိာ်ယီၤအံၤ, မ့ၢ်ဧါ. ဘၣ်မနုၤလၢပိာ်ယီၤလဲၣ်န့ၣ်, တၢ်လၢပှၤမၤန့ၢ်ပှၤတၢ်ဒိၣ်တၢ်ထီအထူအလၤ အစၢၤအသွဲၣ်မုၢ်နံၤခါအံၤန့ၣ် ပဘၣ်လူၤဃုသ့ၣ်ညါ ပဘၣ်လူၤမၤထွဲ ပဘၣ်မၤပျးယံၤပဖိဖိလံ, မ့ၢ်ဧါ. ဖဲပကစၢ်ဂီၤထံးန့ၣ် နဲၣ်ရွဲၣ် နဲၣ်ရွဲၣ်တဃဲၤ ဂီၤသးခိၣ် ဂီၤသးခိၣ်ထံ ကဘၣ်အိၣ်လၢပဂီၤထံး ကဘၣ်စံၣ်ထီၣ်ခါလီၤ ပှၤမၢထီၣ်မၢလီၤ ပှၤသးပှၢ်, မ့ၢ်ဧါ. ဖဲအဂီၤထံးန့ၣ် ကဘၣ်အိၣ်ဒံးဝဲဒၣ် မုၣ်ကရၢဖိ သးစၢ်ကရၢဧါ, ကဘၣ်ပာ်ထွဲဒံး အအံၤတဝီသးပှၢ်ဒီး နတထံၣ်လၢမဲာ်လၢ စးထီၣ်လၢပှၤကမၤဝဲဒၣ်အံၤ ပကဲထီၣ်ပှၤကညီဖိန့ၣ် ပှၤမၤ ဖုလံၤ သူၣ်ဘီၣ်သးစၢ်ဒီး တၢ်ကသုၣ်ကသံၣ်တၢ်ဆီတလဲ, တၢ်ကသုၣ်ကသံၣ်စံးဒၣ်န့ၣ် အဝဲဘၣ်ဃးလၢမူခိၣ်ကလံၤသီၣ်ဂီၤတၢ်ဆီတလဲလီၤ. တၢ်တူၢ်တဘၣ်လီၢ်ဘၣ်စး တၢ်ဆၢကတီၢ်ဘၣ်လၢအတုၤလံ တူၢ်ဘၣ်တၢ်လၢဘၣ်လၢအယီၤယီၤ တဲဒိယဲၢ်မးလီၤ. ပှၤလၢထံဒိၣ်ခိၣ်ယွၤတၢ်ဆီတလဲသးသ့ၣ်တဖၣ်န့ၣ် အဂ့ၢ်အကျိၤဒီး ဘၣ်ဃးလၢကညီသူၣ်ဘီၣ်သးစၢ်ဒီးကညီဖုလံၤဖိသ့ၣ်တဖၣ်န့ၣ် ကဘၣ်မၤဝဲအမူဒါအိၣ်ဒ်လဲၣ်မးနီၤ. တၢတခါပကလဲၤဆိလၢ အဝဲတၢ်ဂ့ၢ်ဂံၢ်ထံးနီၤ ဘၣ်ဃးလၢမုၢ်နံၤဝဲဟဲအိၣ်ထီၣ်အဂ့ၢ်အကျိၤလၢ ပမၤလၤကပီၤအဂ့ၢ်နီၤ. တၢ်မၤလၤကပီၤဟီၣ်ခိၣ်ဒီဘ့ၣ်ပှၤဖုလံၤဖိမုၢ်နံၤနီၤ အဝဲန့ၣ် လါအီကူး 9 သီ 2023 နံၣ် လၢခရံာ်နံၣ် တၢ်ဂ့ၢ်တၢ်ကျိၤဂံၢ်ထံးစိးကီၢ်နီၤ ဟီၣ်ခိၣ်ဒီဘ့ၣ်ပှၤဖုလံၤဖိမုၢ်နံၤ မ့ၢ်မုၢ်နံၤလီၤဆီဒ်လၢဘၣ်တၢ်သ့ၣ်ညါပာ်ပနီၣ်အီၤလၢဟီၣ်ခိၣ်ဒီဘ့ၣ် ဒီးဘၣ်တၢ်မၤလၤကပီၤအီၤ ဖဲလါဒံၣ်စ့ဘၢၣ်နီၤ ကညီလါကိးလါပျုၤနီၤ 23 သီ 1994 နံၣ်န့ၣ် အတီၢ်ပူၤန့ၣ် ဘီမုၢ်စၢဖှိၣ်ကရၢဘျီၣ်ဒိၣ်နီၤ ပဝဲဒၣ်လၢ United Nations General Assembly နီၤ အၢၣ်လီၤဒီးဆၢတဲာ်ဝဲလၢ တၢ်ကဘၣ်မၤလၤကပီၤဝဲဟီၣ်ခိၣ်ဒီဘ့ၣ်မုၢ်နံၤဝဲအံၤနီၤ ဘၣ်လၢပာ်ပနီၣ်ဝဲလၢပှၤဖုလံၤဖိမုၢ်နံၤ တၢ်ကဘၣ်မၤလၤကပီၤလၢလါအီကူးနီၤ အဝဲကိးလၢ ကညီလါကိးလၢ လါခူးတလါညါအံၤနီၤ 9 သီကိးနံၣ်ဒဲးနီၤ တၢ်ကဘၣ်မၤဝဲနီၤ ဘၣ်မနုၤအဃိလၢ ဆၢတဲာ်ပာ်ပနီၣ်ဝဲလဲၣ်န့ၣ် တၢ်ဂ့ၢ်လၢတၢ်ဃုထၢဝဲဒၣ်လါကူး 9 သီအံၤနီၤ ဒ်တၢ်သ့ၣ်ညါပာ်ပနီၣ်က့ၤနီၤ ဝဲဒၣ်ဘီမုၢ်စၢဖှိၣ်ကရၢကရူၢ်နီၤ ဘၣ်တၢ်မၤဘၣ်ထွဲဒီးပှၤဖုလံၤဖိနီၤ အထံဖိကီၢ်ဖိအနီၣ်ဂံၢ်နီၣ်ဒွးနီၤ ကိးလၢ UN Working Group on Indigenous Population နီၤ လၢအမ့ၢ်ဘီမုၢ်စၢဖှိၣ်ကရၢနီၤ တၢ်စိာ်ဖီထီၣ်ဒီးတၢ်ဒီသဒၢက့ၤ ပှၤဟီၣ်ခိၣ်ဖိအခွဲးအယာ်နီၤ ဒီးတၢ်က့ၢ်ဂီၤပာ်ပနီၣ်ဝဲဒၣ်နီၤ အက့ၢ်အဂီၤသ့ၣ်တဖၣ် တၢ်အိၣ်ဖှိၣ်အဆိကတၢၢ်တဘျီ လၢတၢ်ဘၣ်မၤအီၤဖဲနီၤ Geneva နီၤ လၢကီၢ် Switzerland တကထိခွံ တၢ်ဂဲၤလိာ်န့ၢ်က့ၤလၢပတၢ်ခွဲးတၢ်ယာ်အဂ့ၢ်နီၤ တၢ်စံၣ်ညီၣ်ပၢလီၤသးအဂ့ၢ်နီၤ န့ၣ်ဘၣ်မး, ယဆိကမိၣ်ကမံခ့တနီၤနီၤလံဧါ သ့ၣ်ညါဘၣ်နီၤ, သုမ့ၢ်မံခ့ဒီး ကၠီထီၣ်သုမဲာ်ချံမ့ၢ်ဒိၣ်, ဆဲးထီၣ်သုနၢ်မ့ၢ်ထီ အိးထီၣ်သုသးအတြဲၤမ့ၢ်လဲၣ်မး, ယနာ်လၢ သုမ့ၢ်တနၢ်ပၢၢ်ခဲလၢာ်ဘၣ်နာ်က့ ကနၢ်ပၢၢ်တစဲးတက့ၢ်မး. ဒီပုၢ်ဝဲၢ်ပှၤထူလံၤဖိသ့ၣ်ဧၢ, မ်ပကကွၢ်ထံသကိးပပှၤသူၣ်ဘီၣ်သးစၢ်လၢပထံလီၢ်ကီၢ်ပူၤ, ပဃိလီၤတၢ်မုာ်တၢ်ခုၣ်ကရၢအပူၤတက့ၢ်. ပဖိပလံၤသူၣ်ဘီၣ်သးစၢ်အါဒံအါဂၤ ဘၣ်ကဲထီၣ်ကညီတၢ်ပၢဆှၢတိၢ်ဒူ, ဘၣ်လဲၤလၢတၢ်မဲာ်ညါဒုးထီဒါ, ဒီးစိာ်ဖျိးထီၣ်ကွံာ်ပယီၤသုးမီၤစိရိၤသုးမုၢ်သံၣ်ဘိ လၢအဟဲဂုာ်စိာ်ဖျိးစိာ်ပထံပကီၢ်, ဒီးဆီၣ်တံၢ်မၤနၢၤပှၤတဖၣ်န့ၣ်လီၤ. အဝဲသ့ၣ်မ့ၢ်ဝဲဒၣ်ပှၤကညီတၢ်ပၢဆှၢဂံၢ်ဘါဖးဒိၣ်တခါလၢကညီဒီကလုာ် ကဒိးန့ၢ်ဘၣ်တၢ်ထူၣ်ဖျဲးတၢ်သဘျ့, တၢ်တုၤသိးထဲသိး, ဒီးတၢ်စံၣ်ညီၣ်ပီလီၤသးခွဲးယာ်အဂီၢ်န့ၣ်လီၤ. လၢတၢ်မၤပှၤကလုာ်ဒီးမူဒါတၢ်မၤအပူၤ သူၣ်ဘီၣ်သးစၢ်အါဒံအါဂၤ ဘၣ်လုၢ်ထီၣ်တ့ၢ်အသးသမူလုၢ်ဒိၣ်ပှ့ၤဒိၣ်တဖၣ်န့ၣ်လီၤ. မ်ပကဂဲၤဆၢထၢၣ်ဟ့ၣ်တၢ်ယူးယီၣ်ဆူ ပှၤဒူပှၤဃိၤတဖၣ်အံၤ ခီဖျိတၢ်စူၤလီၤခိၣ်အိၣ်ဘှံးအိၣ်ဘှီၣ်အစဲးကး 30 တက့ၢ်. က့ၤပမူဖျၢၣ်ဟီၣ်ခိၣ်အံၤန့ၣ်လီၤ. ဘၣ်ဆၣ်ပှၤသးစၢ်တဖၣ် ခါဆူညါန့ၣ် ဒိးသန့ၤထီၣ်အသးလၢ တၢ်ဆၢတဲာ်တဖၣ်လၢကဘၣ် လၢဘၣ်တၢ်မၤအီၤလၢ မုၢ်တနံၤန့ၣ်လီၤ. ဟီၣ်ခိၣ်ဒီဘ့ၣ်တၢ်ဂဲၤလိာ်လၢ ကဘျီဆိတၢ်ကတုၢ်က့ၤအတၢ်ဆီတလဲ အတၢ်သူၣ်ထီၣ် တၢ်မုာ်တၢ်ခုၣ်ဒီးတၢ်မၤသကိး တၢ်ဘၣ်ထွဲခီဖျိထၢနီၣ်ဂံၢ်ပီညါ Digital Corporation အပူၤန့ၣ် ပှၤထူလံၤသးစၢ်အတၢ်ကဲထီၣ်ခၢၣ်စးဒီးတၢ်ပာ်ကူၣ်ပာ်ဂီၢ် မ့ၢ်တၢ်ဂ့ၢ်လၢအရ့ဒိၣ်မးလၢ တၢ်ကမၤဖျါထီၣ်ပှၤထူလံၤဖိ အတၢ်ခွဲးတၢ်ယာ်မိၢ်လံၤမိၢ်ပှၢ်လၢကဟဲစိာ်န့ၢ်တၢ်ဘျုးတၢ်ဖှိၣ်နီၢ်နီၢ်အဂီၢ်န့ၣ်လီၤ. 2023 နံၣ် ပှၤထူလံၤဖိအမုၢ်နံၤအတၢ်ဒိၣ်ထူ လၢအမ့ၢ်ထူလံၤသးစၢ်လၢအဒုးအိၣ်ထီၣ်တၢ်ဆီတလဲလၢ နီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အဂီၢ်အံၤ မၤဖျါသံထီၣ်ဝဲဒၣ်လၢပှၤထူလံၤသးစၢ်တဖၣ် လၢ ကဘၣ်ပာ်ဃုာ်ဝဲဒၣ်လၢတၢ်မၤတၢ်ဆၢတဲာ်အပူၤ ကဘၣ်ကရၢကရိဘၣ်ထီၣ်က့ၤ အတၢ်ဟူးတၢ်ဂဲၤလၢအဘၣ်ထွဲဒီး တၢ်တြီဆၢက့ၤ တၢ်ကတုၢ်က့ၤတၢ်ဆီတလဲ ဒီးတၢ်ဘၣ်ဒိဘၣ်ထံး မၤပယီၤတၢ်ခွဲးတၢ်ယာ် ဒီးအတၢ်မၤဂ့ၤမၤဝါလၢအပၢၤဃာ်ဟီၣ်ခိၣ်အညံစၢၢ်ခိၣ်က ဒ်သိး ဟီၣ်ခိၣ်န့ၣ်ထံကီၢ်ပဒိၣ်ပပှၢ် အတၢ်သးအိၣ်မၤတၢ်ဆီတလဲဒီး ကရူၢ်ခိၣ် မ့ၢ်တၢ်အိၣ်ယဲၢ်န့ၣ် ပစံးတၢ်သိးကျိၣ်စ့ဒီးတၢ်ဖံးတၢ်ဘၣ်လၢကဒိးစၢၤမၤစၢၤပှၤထူလံၤဖိအဂီၢ် လၢ ဒ်သိး ကပၢၤဃာ် ဒ်သိးကဘၣ်ပနီၣ်စံးထီၣ်လၢတၢ်ကဲထီၣ်ဒိၣ်ထီၣ်လၢ ပှၤကူပှၤကညီမၤဝဲသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်ပှၤထူလံၤဖိသ့ၣ်ဧၢ, တနံၤအံၤ ဟီၣ်ခိၣ်ဘၢမုၢ်စၢဖှိၣ်ကရၢပာ်ဝဲတၢ်မၤလၤကပီၤ